ဂီၤနံၤဟါလၢအဂ့ၤ, ကိးဒံကိးဂၤဒဲးနီၤ. ခဲခါအံၤန့ၣ် ယကတဲဘၣ်သး ပှၤကညီလၢ နာ်လၢက့န့ၣ်မ့ၢ်နီၤ အတဲဆါ KNU အတဲဝဲဒၣ်လၢပှၤဒုးဒၣ် KNU ဒုးဒၣ်အိၣ်ဝဲဒၣ် အနံၣ် 70 80 အကဲထီၣ်မနုၤဒ်လဲၣ်သ့ၣ်တဖၣ်န့ၣ်နီၤ, ယကစးဘၣ်သးသုသ့ၣ် ယကတဲသုသ့ၣ် ကနၣ်ကိးဂၤဒဲးနီၤ. ပှၤကညီလၢအတဲဆါ KNU ဒုးဒၣ်နံၣ် 70 80 တကဲထီၣ်တၢ်နီတမံၤဘၣ်ဘၣ်န့ၣ်နီၤ. န့ၣ်ယသးနံၣ်အိၣ်ဝဲဒၣ် 30 ဘျဲၣ်လံနီၤ. လၢယတဖှံထီၣ်ဒံးဘၣ်ဆၢကတီၢ်ခါန့ၣ်, လၢယဖှံထီၣ်န့ၣ် အဝဲကဲထီၣ်သးတဘျီဃီဝဲ DKBA ကဲထီၣ်သးန့ၣ်လီၤမ့ၢ်နီၤ. ယဖှံထီၣ်နံၣ်န့ၣ် ကဲထီၣ်ဝဲသးဝဲန့ၣ်လီၤ. လၢ DKBA တကဲထီၣ်ဒံးဘၣ်ဆၢကတီၢ်ခါန့ၣ် ပှၤကညီဖိ KNU န့ၣ် အဒုးတၢ်န့ၣ် အလဲၤထဲထဲလဲၣ် သုက့ၤဃုသ့ၣ်ညါကွၢ်ဝံၤကံမ့ၢ်နီၤ. ပှၤလဲၤလီၤခးတၢ်လၢဝ့ၢ်ပူၤသ့ၣ်မနုၤန့ၣ် အဝဲ ပှၤဒူဖိသဝီဖိလၢဟီၣ်ကဝီၤလၢကအိၣ်တၢ်လီၢ်လၢတီတဘးန့ၣ် အလဲၤဝံဘၣ်န့ၣ် ပှၤကျိချံသ့ၣ်မနုၤသ့ၣ်နၤအိၣ်ဒီဒူၣ်မ့ၢ်နီၤ. ပှၤလဲၤလီၤခးတၢ်လၢဝ့ၢ်ပူၤန့ၣ်မ့ၢ်နီၤ. ဖဲန့ၣ်အခါ DKBA တအိၣ်ဒံးဘၣ်ဒီး ဘၣ်တဲယလဲၣ် အိၣ်ဝဲတဖုဃီလီၤဒီး ပှၤဒုးတၢ်သ့ၣ်လၢအလဲၤတမံၤယ့ၣ်မ့ၢ်နီၤ. စးထီၣ်ဖဲ DKBA ကဲထီၣ်သးဘျီဒီး ပှၤဒုးတၢ်န့ၣ် အတလဲၤလၢၤဘၣ်မး အိၣ်ဒီးလၢအါလၢဘၣ်ဂုာ်ခံအိၣ် တြီဆၢဃာ်ဒုၣ်ဒါ တြီဆၢဃာ်တၢ်လီၢ်တၢ်ကျဲဟီၣ်ကဝီၤသ့ၣ်ယဲန့ၣ်လီၤမ့ၢ်နီၤ. လၢကဒုးဖျိးစခါသ့ၣ်မနုၤ ကဒုးဝ့ၢ်သ့ၣ်မနုၤဒီး အတအိၣ်လၢၤဘၣ်မ့ၢ်နီၤ. ကဲထီၣ်အဝဲ ကဲထီၣ်သးဖဲ စးထီၣ်ကဲထီၣ်သးဖဲ 2021 ပယီၤသုးမီၤစိရိၤသ့ၣ်အသုသ့ၣ် ဟံးန့ၢ်ဆူၣ်တၢ်စိတၢ်ကမီၤလီၤန့ၣ် မ့ၢ်နီၢ်ကီၢ်န့ၣ် ပှၤကညီဖိန့ၣ် မ့ၢ်အိၣ်ဖဲဖဲန့ၣ်တဖုဃီ မ့ၢ်မၤသကိးတၢ်ဒီး KNU လဲၤလဲၤန့ၣ် ပှၤဒုးပယီၤန့ၣ် ကဘၣ်ဖျိးဝဲဒၣ် လီၤတံၢ်လီၤဆဲးနီၤ ဖဲပှၤကညီဟီၣ်ကဝီၤဝံၤမး. တၢ်ဃိန့ၣ် ပှၤကညီလၢ အတဲဆါ KNU သ့ၣ်တဖၣ်န့ၣ် ကနၣ်မ့ၢ်ထံယကတဲနီၤ ယတဲဒၣ်သ့ၣ်အဘၣ်တဘၣ်ဒီး အီၣ်နီၤပဲာ်ဖးယါနီၤ ပှၤကညီနီၤထံၣ်ဝဲလၢဘၣ်သ့ၣ်လဲၣ်အိၣ် နီၤထံၣ်လၢဘၣ်ဘၣ်သ့ၣ်လဲၣ်အိၣ်လီၤမ့ၢ်နီၤ. ယဲနာ်က့တမ့ၢ်လၢယကဲ KNU ဒ်တမ့ၢ်ဘၣ်ဝံၤဒီး ယဲဒၣ် ယသးဒ်ဘၣ်တဲလဲၣ် ပှၤကညီဖီၣ်တၢ်စုကဝဲၤခဲလၢာ်ခဲဆ့ ပှၤမ့ၢ်ဘၣ်တဲဃုထၢန့ၣ် ယဃုထၢလၢ KNU လီၤမ့ၢ်နီၤ. ဘၣ်မနုၤလဲၣ်န့ၣ် KNU အခိၣ်နၢ် ယစဲးလၢအခိၣ်နၢ်တဂၤန့ၣ်တဂၤန့ၣ်တဂၤန့ၣ်တမ့ၢ်ဘၣ်နီၤ ယစဲးလၢ KNU တၢ်လဲၤကျဲတၢ်သိၣ်တၢ်သီမ့ၢ်နီၤ. တၢ်ဃိန့ၣ် ယဃုထၢလၢ KNU လီၤမ့ၢ်နီၤ. တၢ်ခါန့ၣ် တမ့ၢ်လၢယဃု တဲအါဒီးပှၤဒုၣ်ဒါ ကဲထီၣ်သးဒုၣ်ဒါတမ့ၢ်ဘၣ်မ့ၢ်နီၤ. တၢ်ခါန့ၣ်တၢ်ဃုထၢမ့ၢ်နီၤ. KNU စးလၢ DKBA ကဲထီၣ်သးဝံၤလီၢ်ခံ KNU န့ၣ် ဘၣ်မနုၤအဝဲအလဲၤဝဲဒၣ်ပြံမုၢ်ပြံပြါသးပှၤကညီ ဖီၣ်တၢ်စုကဝဲၤန့ၣ် ဘၣ်ဒီးအလဲၤအဒုးတၢ်သ့ၣ်တဖျိးလၢၤဘၣ်လဲၣ် သုက့ၤဆိကမိၣ်ကွၢ်ထံထံမ့ၢ်နီၤ. ပှၤကညီလၢ အအိၣ်ဟီၣ်ကဝီၤလၢ KNU တၢ်လီၢ်သ့ၣ်မနုၤသ့ၣ်လဲၣ် အသုသ့ၣ်လဲၤကဲခိၣ်ကဘီ လဲၤကဲ DKBA လီၤဒီး အကဲတၢ်မဲာ်ချံ အက့ၤဃိခးတၢ်ဖဲဟီၣ်ကဝီၤသ့ၣ်နၤတဖၣ်န့ၣ် ပယီၤတလိၣ်ဒုး ပယီၤတလိၣ်ခးလၢၤ နကခးပယီၤယါလဲၣ်ထူန့ၣ် နခး DKBA တဖၣ်န့ၣ် နခး DKBA ဒီးတၢ်သ့ၣ်သ့ၣ် လိၣ်ဘၣ်ဝဲ ကျိချံပှၤသၣ်သ့ၣ်တၢ်မၤစၢၤသ့ၣ် ပယီၤဟ့ၣ်ဒုးအီၤဒီးမ့ၢ်ဧါ. နဒုးတၢ်ဖျိးကသ့လၢၤ အိၣ်ဝဲတဖုဃီဒီး နဒုးတၢ်ဒ်အကလဲၤဝဲတမံၤဒီး ပှၤတဲတၢ်သ့ၣ်တဖၣ်န့ၣ်မ့ၢ် အကွၢ်ထံအတဲတၢ်ယါလဲၣ်သ့ၣ်ညါနီၤ ဘၣ်သးတဲဟးဂီၤ ဘၣ်သးတဲဟးဂီၤတၢ်လီၤမ့ၢ်နီၤ ဘၣ်တဲအသးတဲဟးဂီၤတၢ်လဲၤလဲၤလီၤမး. ခဲခါအံၤ လၢပှၤကညီလၢ ပှၤဖီၣ်တၢ်စုကဝဲၤလၢအပီၢ်ထီၣ်လၢခံ စးလၢ DKBA, DKBA သ့ၣ် BGF သ့ၣ် DKBA, PC သ့ၣ်မနုၤ အသုသ့ၣ်ခွဲးဖးထုးဖးသးလၢ KNU ပူၤန့ၣ် ပှၤတကျါန့ၣ် ပဖျိးက့ၤ ပတဲဝဲဒၣ်ပဖျိးက့ၤ KNU လီၤဒီး ပကလူၤဃုထၢလၢအသုသ့ၣ်အကသ့ဧါ ဆိကမိၣ်ဝဲဒ် KNU မ့ၢ်တအိၣ်ဘၣ်န့ၣ် ပှၤတဖၣ်န့ၣ် ပယီၤသ့ၣ် မ့ၢ်လၢယတၢ်ထံၣ်န့ၣ်မ့ၢ်နီၤ ပယီၤသ့ၣ်တပာ်အီၤကလီလီယဲန့ၣ်ဘၣ်. ပယီၤဖျိး နကွၢ်ဝဲအအိၣ်လၢ DKBA ပူၤန့ၣ် ပယီၤဆီတလဲန့ၣ် အသုသ့ၣ်တၢ်သိၣ်တၢ်သီ ဘဲးတစံးသ့ၣ်အမံၤသ့ၣ် တမျိုးဝံၤတမျိုးသ့ၣ် မၤဝဲတဘၣ်နီတဘျီဘၣ်. ပယီၤမ့ၢ်မၤတပှၢ်တၢၢ်လီၤန့ၣ် အသုသ့ၣ်အိၣ်လၢ မၤတဘၣ်နီတဘျီဘၣ် အိၣ်လၢကက့ၤဝဲနုာ်လၢ KNU ပူၤ ကက့ၤပူပီသးဒီး KNU ဒီးလီၤန့ၣ် ပယီၤသ့ၣ်မနုၤပျံၤဒီးယ့ၢ်ဘျီဒီး ပယီၤသ့ၣ်အီၤဒုးတၢ်ဘၣ်သးဟံးဂံၢ်ဟံးဘါလၢထုးဖးဝဲယဲန့ၣ်ဒီး ပယီၤသ့ၣ်ပျံၤလၢကက့ၤပူပီဒီးလီၤ ပယီၤသ့ၣ် မၤဒီးတမျိုး စိဒီးသးတစဲးဒီးတမျိုးဒီး ယဲန့ၣ်မ့ၢ်နီၤ. တဘၣ်လိၣ်ထံၣ်လၢပှၤတဖၣ်န့ၣ် လၢအဝၤတဖၣ်န့ၣ် ဃိပှၤကညီထံဖိကီၢ်ဖိသ့ၣ်အိၣ်ခုၣ်အိၣ်ဘၣ်ဘၣ်တမ့ၢ်ဘၣ်. တၢ်န့ၣ်ဒ်သိးဒီးကဲဘၣ်ကုၢ်ကယံၤအဂီၢ်န့ၣ် ပယီၤထုးဝဲဒၣ်လၢပျံၤဖးထီ, ပယီၤမၤဝဲဒၣ်လၢ ဘၣ်တဲယၤလဲၣ် ပယီၤမၤဝဲဒၣ်လၢ ဘၣ်တဲမ့ၢ်တဲသိး ပယီၤတၢ်တဲလၢ အနူၢ်ကျိာ်တမံၤအံၤမ့ၢ်နီၤ, တမၤလၢအကါမၤဝဲဒၣ်လၢ တၢ်တဒၢကျိာ်တမံၤအံၤမ့ၢ်နီၤ. ဝံၤဒီးလၢခံလီၤ ဖဲပယီၤသုးမီၤစိရိၤသ့ၣ် ဟံးန့ၢ်တၢ်စိတၢ်ကမီၤလီၢ်ခံလီၤ ပီၣ်ထီၣ်ဒီးလၢခံတဖုဒီး ကီၢ်သူလ့ၤသုးမုၢ်ဒိၣ် KTLA ဒီး တၢ် ကီၢ်သူလ့ၤဒီးလၢပတဖှံကၢ်ထီၣ်ဒံးဘၣ်အခါ KNU န့ၣ် ပှၤကိးဝဲလၢကီၢ်သူလ့ၤ, ပှၤကညီကီၢ် ပှၤကညီဟီၣ်ကဝီၤန့ၣ် ပှၤကိးလၢကီၢ်သူလ့ၤ, KNU သ့ၣ် ပှၤကိးလၢကီၢ်သူလ့ၤသုး, ပှၤတကိးလၢ မတၤဒုမတၤဒုနီတမံၤ, ပှၤကိးဝဲကီၢ်သူလ့ၤသုး, လၢပနီၢ်ဆံးခါ ဆဲထီၣ်မဲာ်သ့ခါ ပသ့ၣ်ညါ ပှၤတဲကီၢ်သူလ့ၤလ့ၤတက့ၤထီၣ်ပှၤဟံၣ်ဃ့အီၣ်ပှၤမံၤ, ပှၤတဲဝဲဒၣ်တၢ်တဲတဖၣ်န့ၣ် တၢ်ကီၢ်သူလ့ၤသုးဒီး တမ့ၢ်လၢပှၤကိး KTLA သုးကဒါအံၤ တမ့ၢ်ဘၣ်မ့ၢ်နီၤ. နမၤဒီးတၢ်လၢနကဲထီၣ်ပှၤကညီအံၤ, ပတဲဝဲဒိတဝီတဖျၢၣ်န့ၣ်, တဝီတဖျၢၣ်န့ၣ် အမ့ၢ်ခိၣ်နၢ်အိၣ်ခံဂၤ ပတဲဝဲဒိ တဝီတဖျၢၣ်န့ၣ် ခိၣ်နၢ်အိၣ်ခံဂၤ ပှၤထံဖိကီၢ်ဖိန့ၣ် အကလူၤဝဲတဂၤတလူၤဝဲဘၣ်. တၢ်မနုၤန့ၣ် ပှၤကညီန့ၣ် အဝဲလူၤဝဲဒၣ်လၢအဂ့ၤအိၣ်အအၢအိၣ် အဘၣ်အိၣ်တဘၣ်အိၣ် အဘၣ်ဒ်သိးနာ်က့န့ၣ် ပှၤလူၤဝဲဒၣ် လၢန့ၣ်ပာ်ဂၤအိၣ်လၢပာ်ဂၤအိၣ်လီၤမး. အဃိန့ၣ် မ့ၢ်နီၢ်ကီၢ်န့ၣ် ဘၣ်အိၣ်ဝဲဒၣ်တဖုဃီလီၤမး. နလဲၤအိၣ်ဂၤဖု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 ယဲန့ၣ် ခးတနီၤခးတခးဘၣ် တနီၤတခးဘၣ်, မ့ၢ်နဒုးတၢ်ကဖျိးသ့ဧါ သုကဆိကမိၣ်ဝဲသ့. ပတဲဝဲဒိ ပထုးဖျိး KNU တဖၣ်န့ၣ် ပျီ KNU ဒီတကရၢန့ၣ် ပတဲဝဲဒိ ဝဲနုာ်ဝဲလၢပယီၤပူၤမး ပတဲဝဲဒိ KNU ဝဲနုာ်ဝဲလၢပယီၤပူၤလံ ပတဲဝဲ. တမၤတၢ်လၢပှၤကညီဂီၢ်စ့စ့လၢၤဘၣ်မ့ၢ် ပှၤတၢ်ကရၢကရိလၢဃၣ်ဃၢၤတဖၣ်န့ၣ် အကပိာ်ထီၣ်ထူၣ်သးလၢပှၤကညီဂီၢ်ဒ်သိး KNU အကအိၣ်ယဲဧါ, မ့ၢ်အမၤတၢ်ကန့ၢ်ဧါ သုဆိကမိၣ်ဝဲတထံၣ် ဒ်သိးခံလၢညါတစဲးဖိ တၢ်ကဲထီၣ်သးလၢ သုးသ့ၣ်အဖုစးဒံးခါန့ၣ် ပှၤကညီန့ၣ် ပှၤမၤစၢၤမး, ပှၤလၢအိၣ်လၢကီၢ်ချၢသ့ၣ်မနုၤမ့ၢ်မၤစၢၤဝဲသ့ၣ် မၤစၢၤဝဲ KNU တဖုလီၤမး ပတဲဝဲ, မၤစၢၤဝဲ KNU တဖုန့ၣ်မး နဒုးတၢ်တဖျိး နဒုးတန့ၢ်ဒံး, အိၣ်ဒီး DKBA မး DKBA အိၣ်လၢတၢ်ဘၢၣ်စၢၤ, ကလိလိနကလဲၤခးဘၣ်ပယီၤ ပယီၤစခါဖျၢၣ်နကလဲၤခး, နလဲၤတတုၤဒံး တၢ်ဘၢၣ်စၢၤအိၣ်ဒီး DKBA, DKBA အိၣ်တြီဃာ်ဝဲ DKBA အိၣ်ခိးဃာ်န့ၢ်အီၤ နကမၤကလဲၣ် နခး DKBA နခးပယီၤကတိကဖျိးဧါ. သုဆိကမိၣ်ဝဲတထံၣ်မး, လၢပှၤတြီဆၢဃာ်ဝဲဒၣ်န့ၣ် ဟီၣ်ကဝီၤတက့ၢ်ဖိတက့ၢ်ဖိန့ၣ်နာ်က့န့ၣ် ဘၣ်ပာ်လၢအဘျုးအဖှိၣ်အိၣ်တမံၤယဲလီၤမး လၢပှၤကညီကလုာ်အဂီၢ် ဘၣ်တဲလဲၣ် KNU သ့ၣ်လဲၣ်ဒ်အသုသ့ၣ် ကိးသ့ၣ်ခးသ့ၣ်မနုၤ သုသ့ၣ်ကဘၣ်ထံးဃာ်ဝဲသ့ၣ်လဲၣ်လဲၣ် ကအိၣ်ယဲဝံၤလီၤန့ၣ် လၢပှၤကညီဒီတကလုာ်အဂီၢ်မးနီၤ. ပှၤတနီၤနီၤတဲဝဲဒၣ် DKBA သုးဒီး KNU သုး ပှၤကကဲဝဲလဲၣ်တဖု ပှၤကညီလၢအမ့ၢ်ဆိကမိၣ်တၢ်လၢပှၤကညီဒီကလုာ်အဂီၢ်န့ၣ် အကကဲဝဲဒၣ်လၢ KNU လီၤမးနီၤ. အမ့ၢ်ဆိကမိၣ်တၢ်လၢအလီၤတံၢ်လီၤဆဲးန့ၣ် ပှၤကညီလၢမ့ၢ်ဆိကမိၣ်တၢ်လၢကစၢ်ဂီၢ်ကအိၣ်ဘၣ်လၢအဘီၣ်ဂီၢ်ညီဂီၢ်ဒီး နကဲလၢပှၤထုးဖးသးဒီး KNU တဖၣ်န့ၣ် နတလိၣ်ဒုးတၢ်ဒီးမ့ၢ်ဧါ. ဝံၤဒီးနမၤတၢ်တၢ်ခွဲးတၢ်ယာ်အိၣ်, နအိၣ်လၢဝ့ၢ်ပူၤဒီးနဟးဃ့တၢ်ခိတၢ်သွဲ, နအိၣ်လၢပယီၤစုဒုၣ်တီၤလိၤ နဟးဃ့တၢ်ခိတၢ်သွဲယဲန့ၣ်ဒီး အဘီၣ်ဝဲပှၤကဲကဲန့ၣ် အါလၢပှၤဃုထၢယဲန့ၣ်လီၤမးနီၤ. တၢ်တဲန့ၣ်ဘၣ်သးလၢအယီၤဒံး အယဲၢ်လၢဃၢဒံး တဲတဘၣ်ယဲဘၣ်မးနီၤ. ယတကဲပှၤသ့လံာ်သ့လဲယဲဘၣ်လီၤဒီး အန့ၣ် ပှၤကညီလၢအတဲဆါ KNU တဖၣ်န့ၣ် လၢသုဝဲဒၣ်န့ၣ် သုမၤမနုၤဒုးအသ့ယဲလဲၣ်, သုဖှဲးစံးထီၣ်သး, သုဖှဲးစံးထီၣ်သး လၢသီလၢသီလီၤဒုးန့ၣ် သုမၤမနုၤဒုးအသ့အကဲထီၣ်လၢပှၤကညီ ပှၤအဘျုးအဖှိၣ်အိၣ်ထဲထဲယဲလဲၣ်. ဝံၤဒီးန့ၣ် သုဒုးတၢ်သ့ၣ်လဲၣ်အဖျိးမ့ၢ်မ့ၢ်ဧါ, သုဒုးတၢ်သုခးတၢ်သ့ၣ်လဲၣ်, အိၣ်လၢသုဘၣ်အိၣ်လၢပယီၤစုဒုၣ်တီၤလိၤ, ပယီၤမ့ၢ်တဲအီၣ်ဒီးအီၣ်, ပယီၤမ့ၢ်တဲမံဒီးမံ, ပယီၤမ့ၢ်တဲကသါဒီးကသါ, မၤသ့နီတဘျီဘၣ်, တဲဆၢတဘၣ်နီတမံၤဘၣ်. ဒ်သိးပယီၤဖိတဲသိး ခဲတၢ်လိၣ်ကွ့တၢ်စးပ့တၢ်ယူၤ ပျးမပြောနဲ့, သုဘၣ်အိၣ်လၢပယီၤစုဒုၣ်တီၤလိၤယဲန့ၣ်လီၤ. မ့ၢ်ဧါ, ဘၣ်သးတဲမ့ၢ်ဘၣ်သးတဲရၣ်ဒီး ယတဲတဘၣ်ဘၣ်မး, တၢ်တဲလၢထံဂ့ၢ်ကီၢ်ဂ့ၢ်သ့ၣ်လဲၣ် ယတဲတဘၣ်ဘၣ်, ယတဲတၢ်သ့ၣ်လဲၣ် ယတဲ ယဘၣ်သးတဲထံဂ့ၢ်ကီၢ်ဂ့ၢ်ဒီးတမ့ၢ်ယဲဘၣ်, ယကနၣ်န့ၣ် ဘၣ်ဒိဆါတလၢယမးနီၤ. အဃိန့ၣ် ယဟဲလီၤထံၣ်လီၤဒီးသးလၢခံဒီး